ပှၤဝဲဒုးလိၣ်တဲလၢၤဘၣ်နီၤ ဝံၤနီၤ ပှၤလၢလၢလၢ ကဲ တဟါညါပဖီၣ်ညၣ်မနုၤလဲၣ် ကၠီဝါ ညၣ်ဖိဝါ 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 ပဖီၣ်ညၣ်ဖိဝါလီၤ ကဲကဲ ပှၤညၣ်တဘ့ၣ်ဒ် ပဖီၣ်ညၣ်လီၤ တၢ်လၢဆးဆးလီၤနီၤဝဲနီၤ လၢဆးဆးလီၤအံၤ တမ့ၢ်လၢ မၤအအုၣ်အပျဲၢ်ဘၣ်, အအုၣ်အကျၢၤဘၣ်နီၤ, ပာ်ထံယနထံၣ်ဝဲ, အိၣ်ကၠီဝါန့ၣ် မၤညၣ်ထံဆါယံၤနီၤ, မၤညၣ်ထံဆါဘၣ်ဝဲ, ပှၤကလိာ်လၢ်ဘၣ်န့ၣ်, ဝါတပျံၤ ပှၤတဲညၣ်ဟဲ, ဃ့ဆိဆှါယံၤလီၤညၣ်ဟဲ, အဃ့ဆိတအိၣ်ဝဲ, အအိၣ်ဖဲအမဲာ်ဟးကဲး, န့ၣ်လီၤ, ဒီးအဃ့ဖးဒိၣ်ဟီန့ၣ် ပှၤညၣ်လၢကကနးနးတဖုလီၤနီၤန့ၣ်, တဘိဒိကဲနီၤတဘိနီၤ, ပှၤတဘံၣ်ဝံၤလံနီၤ, ပှၤညၣ်တဘံၣ်ဝံၤလံ, ပကဒီးလီၤလီၤနီၤ, ဆိနကဒီးလီၤလီၤ. ဒီးလီၤဒီကုၢ်ဘျီန့ၣ် အပှ့ၤတလိၣ်မၤဂ့ၤဘၣ်, အီၣ်ဃုာ်တၢ်ကွံာ်ဝံၤလီၤ, တကွံာ်ဖိတကွံာ်ဖိ, ညၣ်ဖိကါအံၤ ကၠီပှၢ်အံၤတမၤတဂ့ၤ အဝဲ, မၤလိာ်မ့ၢ်ဆံး, တကုၢ်, အိၣ်ကၠီဝဲန့ၣ်မၤညၣ်ကနၤယဲဘၣ်ဝဲ, ခးထံ, သ့ဃၢၤန့ၣ်လီၤ, ကွၢ်, ဘၣ်မနုၤ, တၢ်ဘၣ်ဟုးဒီးပှၤပျၢ်ဝဲ, ဘၣ်ဟုးဒီးပှၤ, ဘၣ်ဟုးဒီးပှၤပျၢ်ဝဲ, ဒီးမၤမ့ၢ်ဖုယဲၢ်ဖိ, မၤလၢပှၤဟီန့ၣ် တခါဒီး, အမၤတၢ်ဘံဘံ, အဘံဘံကပာ်ဖျၢၣ်ရူကူဃာ်နၤ, ဒီးလီၤညၣ်ဟါမး, လဲၤက့ၤမၤတၢ်လၢန့ၣ်, ဒီးလီၤ, ဒီးလီၤ, မၤလၢယကစီၤဝဲဒ်ဒီး, ပှၤဘၣ်မဲာ်လီၤဝဲဒ်, ညၣ်ခါ, ညၣ်ခါကိးညၣ်မနုၤလဲၣ်, စ့တံၢ်, စ့တံၢ်တနီၤ, ဆါခီလံကံဝဲန့ၣ်, စ့မးမ့ၢ်ဒိ video စ့, စ့ယလီၤဒိ video လံ, ဒိယလီၤအဝဲ, တဂ့ၤဒီး, တဂ့ၤဘၣ်, တဒ်သိးလၢပှၢ်ဘၣ်နီၤ, ပှၢ်ဧိၤမး, ညၣ်ခါန့ၣ်ဘၣ်နီၤ, ညၣ်ခါနီၢ်ကီၢ်န့ၣ် ဟံးအီၤန့ၢ်ဘၣ်, ဖဲတပှ့ၤနီတစဲးဒီး, ကဲ တနံၤညါဒ်ဖီၣ်တၢ်စ့လီၤ, တၢ်ကဲဝဲမတၤဒ်သုးလီၤကဲဝဲ, ဖီၣ်တၢ်လၢပှၢ်ပူၤ, ပှၢ်ဝဲလဲၤဒၢးခီၣ်ထံးဃီကျါဒၣ်လဲာ်, တဲတၢ်ကမၣ်ဃီန့ၣ်နီၤ, မၤကဲဒီးမ့ၣ်အူလံ, မၤကဲမ့ၣ်အူလံ, မ့ၣ်အူကဲဟီတကၠိန့ၣ် ပကဖီၣ်ညၣ်လီၤ, မ့ၣ်အူကဲဟီလံတကၠိန့ၣ် ကဖီၣ်လီၤအံၤ, အိၣ်ဒံးယံၤ အိၣ်ဒံးယံၤလံ အိၣ်ဒံးယံၤထံဆးလီၤ ကွၢ်သးစုလီၤခီလီၤန့ၣ်, အိၣ်ဒံးယံၤ, လဲၤ ဆီထီၣ်တပၢၢ်လံ, ကၠိပကလူလီၤသိလီၤ, လူလီၤသိလၢပကကၠီ, ကၠီကၠီကၠီ, ကၠီကၠီလၢ, ကၠီကၠီလၢက့ၤဖီက့ၤအီၤ, သ့ၣ်ဃၢၤညၣ်လံ, သ့ၣ်ဖိန့ၣ်မ့ၢ်ကွဲမ့ၢ်လၢပှၤသ့ၣ်, အိၣ်ဒံးယံၤနီၤ, အိၣ်ဒံးယံၤ အိၣ်ဒံးယံၤ အိၣ်ဒံးယံၤကၠီညၣ်, အိၣ်ဒံးယံၤကၠီညၣ်, ကၠီဖီၣ်တမ့ၢ်ကၠီညၣ်ဘၣ်, ကၠီဖီၣ်နီၤ. တမ့ၢ်အခိၣ်သးဘၣ်တၢၢ်ကလၢ ဘၣ်ဟံးအီၤယၤ, မၤလၢခါ, တဲမၤဒီးကမၤဃီ, ကဲဟီလီၤကၠိန့ၣ်, န့ၣ်လီၤနီၤ, ပာ်လီၤဝဲယသိခိၣ်အနၢ်န့ၣ်, ပာ်လီၤလၢ သ့ၣ်ဘၣ်ခိၣ်ခါန့ၣ်, ကန့ၢ်တဘျီကန့ၢ်ပှ့ၤလိာ်လဲၣ် ခဲလၢာ်ဒ်န့ၢ်တဝီဘၣ်လဲၣ်, ပှၤအိၣ်တယံၤအိၣ်တယံၤထံဆးလီၤဝဲနီၤ, မ့ၢ်ဃါလၢအဝဲစလိာ်ဒီးကိးညါန့ၣ်နီၤ, ဃါယၤန့ၣ်လီၤနီၤ, တၢ်ခဲကပဘၣ်မၤဆၢဒီးအံသးဆိကမိၣ်လီၤနီၤ, ကဲအမုၢ်ကနီၤလၢဖီၣ်တၢ်မ့ၢ်တမုာ်ကျါန့ၣ် ဟဲဘှီဒီးသီထီလံ သီထီဖီၣ်တၢ်ခုတံၢ် မၤသ့, ကၠီလံ ကၠီလံ, အန့ၣ်လီၤဝဲ, ကၠီလံ ကၠီလံ, သုသးကယါတဝီဃီဒီးတန့ၢ်တဝီနီၤ, ပှၤစ့ထံလဲၣ်, အဆူၣ်ကဲ, ဟါ, ဒီးလဲၤဆှၢနၤလီၤ, ဒီးခိးကီၢ်ယကသူကမံကလီၤဒီး, ခိးလၢကသူမံဒီး, ဒီးက့ၤဘှီသ့ၣ်နၤန့ၣ် ဆိတလၢဘၣ်, မၤမ့ၢ်ကၠီကဲဘၣ်နီၤ, မၤဆိမ့ၢ်လၢကဲနီၤ, မ့ၢ်လၢကဲဒီး, လၢကဲကဲထီၣ်နီၤ, ကဲ နတဲလဲၤတခွဲညါဖဲလဲၣ်န့ၣ်, ခွဲညါသူမွဲကျိနီၤ, မၤတၢ်ဒုးကျိလီၤ, တဲ တဲခံဂၤန့ၣ်, ခဲခဲန့ၣ်, တဟါညါန့ၣ်, ပအီၣ်ပျီၣ်ပှဲၤမး ပအီၣ်ပျီၣ်ပှဲၤန့ၣ်, ပဖီတကိး ပအီၣ်တကိးဝဲ, ဒီးန့ၣ်, ပတကိးလၢ, ပဟဲကွၢ်သ့ၣ်တဖၣ်န့ၣ်, ပမၤအအီၣ်တကိးအီတကိးလၢဒီးပှၤတလၢလီၤ, မ့ၢ်ကမၤကဲအိၣ်တယံာ်လဲၣ်တဟါညါ, တဟါညါန့ၣ် ယဆိကမိၣ်, ပှၤသ့ၣ်တဖၣ်န့ၣ်, ယပာ်လီၤလၢအူကၠံအခိၣ်ဒိၣ်ကတၢၢ်န့ၣ်, ဟးထီ, ဟးထီန့ၣ် အဝဲကဲအူကၠံခိၣ်ဒိၣ်ကတၢၢ်လီၤမး, ခိၣ်ဒိၣ်ကတၢၢ်လီၤ, တၢ်လၢဖးထီန့ၣ်, အဝဲန့ၣ်ကဲအူကၠံ, ခီဖျိလၢအဝဲန့ၣ် ဖီၣ်တၢ်ကိးမံၤဒဲးန့ၣ်ဝံၣ်မး, ပပာ်လၢအူကၠံခိၣ်ဒိၣ်ကတၢၢ်လီၤ. မ့ၢ်န့ၣ်လၢခံသုမ့ၢ်လိၤ, သုမ့ၢ်လိၤဘၣ်ပဖီၣ်ကသူဒ်သကိးသ့နီၤ မ့ၢ်နီၤ, တၢ်ခဲလၢာ်န့ၣ် ခါဆူညါန့ၣ် ပတဲသ့မၤဒိမး, တၢ်မ့ၢ်လီၤတူၢ်လီၤကာ်အဒိၣ်ကတၢၢ်န့ၣ်, ပကိးလၢဖးထီ, ဖးထီန့ၣ် ဖီၣ်ဖီဝဲဒၣ်သ့, တၢ်လၢဖးထီန့ၣ် အဝဲန့ၣ် မၤမၤဒၣ်သ့ခဲလၢာ်မး, တၢ်ခဲလၢာ် မဒုမဒုန့ၣ် နကွံာ်န့ၣ် အဝဲမၤလၢပှဲၤလီၤ, မၤလၢပှဲၤန့ၣ် အဖီၣ်သ့ခဲလၢာ်လီၤ, ထံဆးမ့ၢ်န့ၣ်, ထံဆး အဝဲန့ၣ်ကိးလၢအူကၠံသ့, ကၠိထီၣ်လံ, ကၠိထီၣ်လံ, ကၠိထီၣ်လံနီၤ, ဘၣ်ဂီၢ်, ပှၤဖံခွါအါလၢလၢဝဲလီၤပှံၤလံ, ကဲ တၢ်နၢမူနၢဆှီလီၤလံနီၤ, အိၣ်တယံၤ အိၣ်တယံၤ, အိၣ်တယံၤ, လၢအိၣ်တယံၤနီၤ, တၢ်နၢမူနၢဆှီလီၤလံ, ဝံၤလံ, ခုခွါအိၣ်ကွံာ်လီၤ, အဝဲ, ပကဖၢလီၤညါဖိလီၤ, နၢမူနၢဆှီလီၤလံ, ဖၢလီၤညါဒံးဘၣ်, လီၤလံ တစိၤဖိန့ၣ် ကမံလီၤ, တစိၤန့ၣ်ကအီၣ်လီၤ, ကဲ တၢ်ခါကဲတၢ်နၢမူနၢဆှီလီၤမး, ပဖၢလီၤညၣ်ဖိဒံးဘၣ်မး, ညၣ်န့ၣ်ကဲပကၠီၣ်ဝံၤလံမး, နဟံးဒီးတၢ်မံဖျၢၣ်န့ၣ် နလံလီၤပူၤန့ၣ်ယ ညၣ်န့ၣ်ကၠီၣ်ဝံၤလံနီၤ, ကဲဝဲ ညၣ်န့ၣ်ပကၠီၣ်ဝံၤလံ ကဲတၢ်နၢမူနၢဆှီလဲၤလဲၤလီၤမး, လၢလံ ပှၤနီၤဖျါတဂ့ၤနီၤ, ဝဲထံဆၣ်ဒဲးဝဲအံၤ, ဝဲထံဆၣ် ထံဆၣ် ထံဆၣ် အိၣ်ဒံး အိၣ်ဒံး, အိၣ်ဒံးနီၤ အိၣ်ဒံးနီၤ, ပှၤလဲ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 ၤ ထံဆၣ်လီၤ, ပှၤကၠီၤထီၣ်လံ, ပှၤထံဆၣ်န့ၣ်ဝဲအံၤ, ပှၤအံၤ ထံဆၣ်လီၤ ထံဆၣ်လီၤ ဒီပုၢ်ဝဲၢ်သ့ၣ်, ဝဲပှၤညၣ်ဖိအံၤ ဝံၤမး, ပိာ်မီၢ်ဝဲ, ပှၤလၢအီၣ်မ့ၢ်တဝံၤဂၤဒ်ယလဲၣ်န့ၣ်, ဆိက့ဖးနး, ဝဲလံန့ၣ်, ဆါဝဲဒၣ်, ညါဖိစ့မး, ဝံၣ်ကိးမီၢ်အံၤ ပကၠီၣ်ဝံၤမး ပဖီကဒါဂီၤမး, နအီၣ်တၢ်တလိၤမး နကွၢ်တၢ်တလိၤ, အိၣ်တကံကစၢ်သွါနီၤ. ကဲထီၣ်မ့ၢ်ဧါ, ဝံၣ်ကိးမီၢ်, ကိးမီၢ်, ကိးမီၢ်လီၤဝဲ, စ့ဝဲ, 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 စ့တံၢ်, OK ဒီပုၢ်ဝဲၢ် ကန့ၣ်ကိးဂၤဒဲးလီၤ, ဝဲဝံၣ်ကိးမီၢ်, ဝံၣ်ကိးမီၢ်, ပှၤဝဲဒုးလိၣ်တဲလၢၤဘၣ်နီၤ ဝဲနီၤ ပှၤလၢလၢလၢ, ဘၣ်ဘၣ်ဘၣ် ဝဲန့ၣ်ကဲလီၤ, အဝဲနီၤ, အိၣ်တယံာ်လၢနီၤအံၤ ကၠူလီၤခီလီၤလၢနီၤအံၤ, ကဲထီၣ်လဲၤလိၤလီၤ, ပှၤဖီၣ်ကသူဖိနီၤ ပှၤဖီၣ်ညၣ်ဖိ, ဖီၣ်လံာ်ဘီန့ၣ် ဖီၣ်ညၣ်ဖိန့ၣ် ဖီၣ်တီဖိန့ၣ်လီၤနီၤ, ဖီၣ်န့ၢ်ခဲလၢာ် ပဒဲမနုၤဒ် ဖီၣ်န့ၢ်ခဲလၢာ်, ပှၤမ့ၢ်တၢ်တပၢၤဒုးပှၤနၤ ကနၤလီၤ, နဲမူရၢ်, ပှၤနဲမူရၢ်လီၤဘဲလီၤ, မ့ၢ်ဘၣ်လၢလီၤဘဲမ့ၢ်, အဝဲဝံၣ်ကိးမီၢ်, OK, ကန့ၣ်လီၤ.